ဆိၣ်ဂ့ၤချ့ကိးဂၤဒဲး ထံၣ်လိာ်သးဒီးယၤလၢ Karen Knowledge Talk Channel တနံၤညါအံၤဟီဒ်န့ၣ် လါ July အသီ30နီၤ 2026 ဟါလီၤခီတၢ်ကစီၣ် တၢတဘိန့ၣ်လီၤ. ဖဲအံၤန့ၣ် သမူသကိးသ့ၣ် အဝဲ ယကတဲဝဲတၢ်ဂ့ၢ်တၢ်ကျိၤဘၣ်ဃးလၢ Ukraine တၢ်ဂ့ၢ်မ့ၢ်နီၤ. ပကတဲအသးတၢ်ဂ့ၢ်ဘၣ်ထွဲဘၣ်ဃးဒီး Ukraine ဒီး Russia တၢ်ဒုးဒီးထွံၣ်ဃီအသးလၢ NATO ဧါ မနုၤဧါမတၤသ့ၣ်တဖၣ်န့ၣ်မ့ၢ်နီၤ. Ukraine နာ်က့န့ၣ် ဃုမူဃုသကိး ဒီးအဝဲ Russia နာ်က့န့ၣ် ဃုမူဃုသကိး, ဒီးဖျါသးလၢတၢ်ဒုးလၢ Russia Ukraine န့ၣ် အတဝံၤဝဲဒၣ်ညီညီဘၣ်, ဒီးလီၤဂာ်လၢအကယံၤထီၣ်ဝဲဒၣ်အကထီထီၣ်, ဒီး Ukraine ဃုဝဲဒၣ်ကျဲလၢတၢ်ဒီသဒၢသး ဒီး Russia န့ၣ် ဃုဝဲဒၣ်ကျဲလၢကဒုးဝဲဒၣ်တၢ်ဒုးသ့ၣ်တဖၣ်န့ၣ် လဲၤထီၣ်ဒီးယံၤထီၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးပကက့ၤကွၢ်ကဒါဝဲဒၣ်ဖဲဖဲအံၤနီၤ, တၢ် ပတဲလဲၣ်နီၤ တၢ် Russia အတၢ်ခးဃီၤဝဲဒၣ်မျိာ်သ့ၣ်တဖၣ် မ့ၢ်ဂ့ၤ drone သ့ၣ်တဖၣ်န့ၣ်နီၤ ဖျါသးလၢလဲၤယူၤဃီၤဒီးဝဲဒၣ်ဆူ NATO မုၢ်ထီၣ်ထံကီၢ် ဒ်သိးပတဲဝဲဒၣ် Poland မ့ၢ်ဂ့ၤ Romania မ့ၢ်ဂ့ၤသ့ၣ်တဖၣ်မ့ၢ်နီၤ, ဒီးဒ်သိးပတဲန့ၣ် NATO နာ်က့န့ၣ် အဝဲသ့ၣ်ကတဲာ် NATO ထံကီၢ်လၢအိၣ်ဒီးမုၢ်ထီၣ်သ့ၣ်တဖၣ်နာ်က့န့ၣ် အဝဲသ့ၣ်အိၣ်ကတဲာ်ကတီၤသးလၢ defense ကဘီယူၤလၢ ပတဲတၢ်လီၤတိၢ်တၢ်လီၤဆီနီၤ မ့ၢ် drone မ့ၢ်မျိာ် မ့ၢ်ဟဲယူၤဘၣ်ဝဲဒၣ်လၢအခီၣ်ပူၤန့ၣ် အဝဲသ့ၣ်ခးဝဲဒၣ်တဘျီဃီဘျီဃီ ဒ်န့ၣ်အသိးန့ၣ်မ့ၢ်နီၤ, အိၣ်ထီၣ်စ့ၢ်ကီးဝဲဒၣ်န့ၣ်လီၤ. ဟဲက့ၤကဒါဒီးအသီတဘျီလံနီၤ, ဒီး Russia ဒီး Ukraine အတၢ်ဒုးန့ၣ် လီၤဂာ်ဒ်သိးလၢအဝဲ new phase မ့ၢ်နီၤ, new phase န့ၣ် အတမ့ၢ်တၢ်ဒုးလၢအသီဘၣ်, တမ့ၢ်တၢ်ဒုးကျဲလၢအသီဘၣ်, ဘၣ်ဆၣ်နာ်က့န့ၣ် အကဲ ပကိးဝဲဒၣ်က့ ကိးဝဲဒၣ်လၢ Russia military ecosystem နီၤ, Russia military ecosystem စံးတၢ်န့ၣ် Russia န့ၣ် ထၢအါထီၣ်သုး ကဆဲးဒုးတၢ် ဒီးဃုသကိးဘၣ်လံလီၤန့ၣ် ကဲကျဲမ့ၢ်တအိၣ်ဘၣ်န့ၣ် ဘၣ်ခိၣ်ကျဲဒ်သိးပတဲမဟါကအု မၤဝဲဒၣ်တအိၣ်တဘိယၤ ဖဲ North Korea ဒီးအီၤလၢကဲဝဲဒၣ် Tumen River ဖဲန့ၣ်မ့ၢ်နီၤ, မၤဝဲဒၣ် အဝဲအံၤတၢ်ကတဲာ်ကတီၤသးလီၤ. ဒ်သိးပတဲန့ၣ်ဒီး မ့ၢ်ကဲန့ၣ်ဟီဒ်န့ၣ် အဝဲ North Korea န့ၣ်ဘၣ်မနုၤလဲၣ်, North Korea ထီလဲဝဲဒၣ်အတၢ်ဟ့ၣ်လီၤဝဲဒၣ်သုးသ့ၣ်တဖၣ်န့ၣ် ဒီးအဝဲအကျိချံသ့ၣ်တဖၣ်န့ၣ်န့ၣ် လၢကန့ၢ်ဘၣ်ဝဲဒၣ် Russia အ technology နီၤ Russia technology န့ၣ် တမ့ၢ်တၢ်အသီဘၣ်, Russia ဒုး ဟူးဂဲၤဝဲဒၣ်ဘၣ် technology ဒုးဖးယံာ်လံ, လၢထံကီၢ်လၢအကိးလီၤအသးလၢ super power ဒ်သိးလၢ America ဒီး Russia ဒီး Europe နီၤ, မ့မ့ၢ်လၢတရူးန့ၣ် ပတဲန့ၣ် ဝံဆၢထၢၣ်သးဖဲအတယံၤဒံးဘၣ်နီၤ, ဖဲလၢတၢ်ဒုးခုၣ်ဝံၤလီၢ်ခံန့ၣ်လီၤ. ဒီးလဲၤဖျိစ့ၢ်ကီးဝဲဒၣ်ဖးယံာ်လံ, သနာ်က့န့ၣ် မ့မ့ၢ်လၢ Ukraine န့ၣ် technology ဒုးန့ၣ် လဲၤထိၣ်သတြီၤ Russia တဘၣ်ဒံးဘၣ်. ပထံၣ်ဘၣ်လၢတ့ထီၣ်နီၢ်ကစၢ်ဒိ တ့ထီၣ်ဝဲဒၣ်အကစၢ်မျိာ် ဒီးဒီသဒၢသးခးဃီၤတၢ် ဒၣ်ကယၢၤ ဘၣ်ဆၣ်သနာ်က့န့ၣ် high technology, technology လၢပတီၢ်ထီလၢကဘၣ်သဂၢၢ်ဝဲဒၣ်ဒီး Russia အမျိာ်လၢအဃၢ မျိာ်လၢအဒိၣ်သ့ၣ်တဖၣ်န့ၣ်န့ၣ် အတၢ်တအိၣ်ဒံးဘၣ်. အိၣ်ဝဲဒၣ်ဖဲအဝဲ drone ဖိ အကစၢ်မျိာ်လၢကလဲၤခး ဘၣ်ဆၣ်န့ၣ် ဘၣ်လီၤဆီဒၣ်လၢတၢ်ဒီသဒၢန့ၣ် အတအိၣ်ဒံးဘၣ်မ့ၢ်နီၤ, အိၣ်ဝဲဒၣ်လၢဒီသဒၢ drone လီၤ. လၢကဒီသဒၢဝဲဒၣ်မျိာ်န့ၣ် အကစၢ်တၢ်တအိၣ်ဘၣ်. အဃိန့ၣ် လိၣ်ဘၣ်တၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ်လၢအမဲရကၤန့ၣ်လီၤ. တမ့ၢ်ပှၤသူၣ်ပှၤသးဝဲဒၣ်ဖဲအပူၤကွံာ်တၢ်အါသီဘၣ်. Zelensky လဲၤထံၣ်လိာ်သးဒီးကီၢ်ခိၣ် Donald Trump လၢဟံၣ်ဝါ တၢ်ပတဲန့ၣ်မ့ၢ်နီၤ, အဝဲလဲၤထံၣ်လိာ်စ့ၢ်ကီးသးဒီး Congress member, senator ဒီးလဲၤထံၣ်လိာ်စ့ၢ်ကီးသးဒီး Raytheon ဒီးအဝဲဒၣ် Lockheed Martin နီၤ, တၢ်စု လၢအမဲရကၤပှၤတ့ဝဲတၢ်စုတၢ်ဝဲၤ company သ့ၣ်တဖၣ်န့ၣ်န့ၣ် ဒီးအဝဲသ့ၣ်ကမၤသကိးတၢ်ဆူမဲာ်ညါလၢ အမဲရကၤကဟ့ၣ်နီၤဟ့ၣ်ခီ share န့ၢ်ဝဲဒၣ် မ့ၢ် Latvia နီၤ, အဝဲ တၢ်ကူၣ်ဘၣ်ကူၣ်သ့ technology လၢကဲဟ့ၣ်လီၤဝဲဒၣ် Ukraine မ့ၢ်တချုးဘၣ်ဒီး အကစၢ်မ့ၢ်ဘၣ်တ့ထီၣ်ဝဲဒၣ်ဒီး တ့ထီၣ်ဝဲဒၣ်ကသ့အဂီၢ်စ့ၢ်ကီးမ့ၢ်နီၤ, အန့ၣ်တခါ ဒီးဒ်န့ၣ်အသိး ဒ်သိးပတဲန့ၣ် ဖဲလၢ ပူၤကွံာ်မဟါပတဲန့ၣ်သး Russia ဒီး North Korea နာ်က့န့ၣ် ပာ်ဖျါထီၣ်ဝဲဒၣ်အတိၤတဘိန့ၣ်အဂ့ၢ်န့ၣ် ဆူမဲာ်ညါနာ်က့န့ၣ် ကဆှၢန့ၢ်လိာ်သးအစ့ၢ်ကီး စ့ၢ်ကီးလၢအကဲဝဲဒၣ် မ့ၢ်သုးဧါ မ့ၢ်ကျိချံဧါ မနုၤအမတၤလၢအတိၤတဘိန့ၣ် ကချ့ဒိၣ်န့ၢ်ဝဲဒၣ် လၢအပူၤကွံာ်အဝဲသ့ၣ်ဆှၢဝဲဒၣ်လၢလ့မ့ၣ်အူကျဲဒ်သိးပရှဲပၠးမဟါကအုန့ၣ်လီၤ. ကဲ မၤလဲၤမၤက့ၤဖဲဖဲန့ၣ် သမူသကိးသ့ၣ်နီၤ, အဝဲ Poland တၢ်ကစီၣ်ပာ်ဖျါဝဲဒၣ်ကအံၤ Poland န့ၣ် အအိၣ်ဝဲဒၣ်လၢ Ukraine အကီၢ်လီၢ်ခံတစဲးဖိ ဒီးအကီၢ်ဆၢန့ၣ် ကဲဘူးလိာ်အသးဒီး Ukraine မ့ၢ်ဧါ ဒ်သိးပသ့ၣ်ညါအသိး ခီဒီးယက အိးထီၣ်န့ၢ်သု video တစဲးဖိနီၤ အအံၤတၢ်တခါအံၤနီၤ သုကွၢ်ဝဲဒၣ် ယပျးဝဲဒၣ် video ဖဲစဲးဖိ အဝဲအံၤလၢ မ့ၢ်မျိာ်အချံဧါ မ့ၢ် drone ဧါ သနာ်က့တၢ်ကစီၣ်တဲဝဲဒၣ်န့ၣ် အတမ့ၢ် drone ဘၣ် အကဘၣ်မ့ၢ်ဝဲဒၣ်လၢမျိာ် ဒီး Ukraine တဲဝဲဒၣ်က့ၤ အဝဲအံၤကဲဝဲဒၣ် Russia အ missile နီၤ အမျိာ်လၢကိးဝဲဒၣ် KH-101 missile လၢအဝဲခးလိာ်သးဒီး Ukraine မဟါတနံၤတၢ်ကစီၣ်ပာ်ဖျါဖဲလါ July ဝဲလဲၣ် လါ July 29 သီမဟါကန့ၣ် Russia ခးပသံကွံာ်ဝဲဒၣ် Ukraine န့ၣ်နီၤ ဒီးခးဝဲဒၣ်ဝ့ၢ်လၢ Kharkiv ခးဝဲဒၣ်ဆူ Zelensky အဝဲအသဝီနီၤ အဝ့ၢ်အိၣ်ဖျဲၣ်ထီၣ် အလီၢ်အကျဲဒီးဘၣ်ဒိဘၣ်ထံးဟးဂီၤဖးရၤညါ ခးတၢ်ဆူၣ်န့ၢ်ဒံးအလီၢ်ဒံး ပတဲခးဆူၣ်ဒီးသူဝဲဒၣ်မျိာ်သ့ၣ်တဖၣ်န့ၣ် လၢအဃၢထီၣ်ဃၢထီၣ် လၢခးတၢ်ချ့ထီၣ်ချ့ထီၣ်အဃိန့ၣ်န့ၣ် Ukraine အ defense မ့ၢ်တအိၣ်လၢလၢပှဲၤပှဲၤဘၣ်န့ၣ် ထံဖိကီၢ်ဖိကမျၢၢ်ကဘၣ်နး ဒီးတၢ်ကအိၣ်ထီၣ်ကဲထီၣ် တၢ်ဘၣ်ဒိဘၣ်ထံးကအိၣ်ဒ်သိးပတဲအသိးန့ၣ်မ့ၢ်နီၤ. ဒီးမၤလဲၤမၤက့ၤတဲဝဲဒၣ် Poland တဲဝဲဒၣ်ကဲအံၤနီၤ ထံၣ်န့ၢ်ဝဲဒၣ် အဝဲသ့ၣ်ကွၢ်ဝဲဒၣ်လၢ radar မ့ၢ်နီၤ ကွၢ်ဝဲဒၣ်လၢ radar န့ၣ် ထံၣ်ဝဲ တၢ်လၢအလီၤဆီစံးတၢ်န့ၣ် အတယာ်တဘၣ်ဘၣ်နီၤ မ့ၢ်အဝဲ မ့ၢ် drone မ့ၢ်မျိာ် ဘၣ်ဆၣ်သနာ်က့န့ၣ်နီၤ အဟဲယူၤဝဲနုာ်လီၤဝဲဒၣ်လၢအ radar ပူၤ 6 မံးနံးဝံၤန့ၣ်လီၤမၢ်နီၤ. ဖဲလၢအယူၤဝဲဒၣ်6 မံးနံးအတီၢ်ပူၤလၢဟဲဝဲနုာ်လီၤလၢအကီၢ်ပူၤန့ၣ် ဟဲဝဲဒၣ်ဆူမုၢ်ထီၣ် Poland အမုၢ်ထီၣ်နီၤ. ဒီးတဲဝဲဒၣ်အခိၣ်န့ၣ်လိၤဝဲဒၣ်ဆူကလဲၤဆူ Poland အမုၢ်နုာ် မ့ၢ်တဲန့ၣ် ကနုာ်လီၤယီၤထီၣ်ဝဲဒၣ်ဒီးကခီဝဲဒၣ်ဆူမုၢ်နုာ်ယါ ကန့ၣ်မ့ၢ်န့ၣ် သနာ်က့ဒီးတဲဝဲဒၣ်နုာ်လီၤဝဲဒၣ်6 မံးနံးဝံၤအလီၢ်ခံဒီး အဝဲလၢ radar ပူၤန့ၣ် တၢ်တထံၣ်အီၤလၢၤဘၣ် ပကွၢ်တဖျါလၢၤဘၣ်မ့ၢ်နီၤ. အလီၤမၢ်ကွံာ်ဝဲဒၣ်ဖဲန့ၣ်န့ၣ် ဒီးလၢအလီၤမၢ်တဘျီဃီတဲဝဲဒၣ် Poland နာ်က့န့ၣ်နီၤ ပျဲယူၤထီၣ်ဝဲဒၣ် helicopter လၢကိးဝဲဒၣ် Mi-24 ဟးဃုကွၢ်က့ၤဝဲဒၣ်တၢ်လၢအယူၤသ့ၣ်တခါန့ၣ်လီၤမၢ် မ့ၢ်အလဲၤဖျိဖဲလဲၣ် မ့ၢ်အလီၤတဲာ်ဖဲလဲၣ်ကဲန့ၣ်မ့ၢ်နီၤ. ဒီးလဲၤမၤလဲၤမၤက့ၤဒီးအလဲၤထံၣ်န့ၢ်ဝဲဒၣ်လၢ အတၢ်လီၤတဲာ်ဝဲဒၣ်လၢ Lublin Lublin နီၤ လၢအဝ့ၢ် Lublin Poland ကီၢ် နကွၢ်တၢ်ပူၤဆူၣ်မ့ၢ်နီၤ လဲၤထံၣ်န့ၢ်က့ၤဝဲဒၣ်ဖဲဖဲအံၤ ဒီးတဲဝဲဒၣ်ကဲအံၤနီၤ တၢ်ပူၤတဆူၣ်န့ၣ် အလဲၢ်လၢ ခီပညီ မျိာ်ချံလၢအလီၤတဲာ်န့ၣ် အလဲၢ်အိၣ်ဝဲဒၣ် 10 မ့ၢ်ညါနီၤ အယီၤဒ်တဲဝဲနာ်က့လၢအတၢ်ပူၤဆူၣ်န့ၣ် အိၣ်လဲၢ်ဝဲဒၣ်10 မ့ၢ်ညါ ဒီးအဝဲအက့အခီသ့ၣ်တဖၣ်န့ၣ်န့ၣ် ပြါသးမ့ၢ်နီၤ အက့အခီသ့ၣ်တဖၣ်န့ၣ် ပြါသးဒီးဖျိးဝဲဒၣ်လၢက့က့လၢန့ၣ်က့က့န့ၣ်လီၤ. ကိးညါလၢပှၤဘၣ်ဒိဘၣ်ထံးတအိၣ်ဒီး မ့ၢ်ကွၢ်လၢအလီၤတဲာ်အီၤဒ်န့ၣ် အတဘၣ်ကဒီးဝဲဒၣ်လၢအဝဲဒူသဝီကမျၢၢ်ဖိထံဖိကီၢ်ဖိအဟံၣ်ဘၣ်နီၤ လီၤတဲာ်လၢကံပျီပူၤ လၢပျီပူၤက့န့ၣ်ဟီဒီး အကိးညါတစဲးဖိက့ ကိးညါဂ့ၤတကိးညါဂ့ၤတၢ်ဝဲအံၤတကြၢးဘၣ် နခးလီၤနသး နဒုးလီၤနသးလၢ NATO ဒီးဒ်သိးပတဲန့ၣ် ခဲခဲန့ၣ် မ့ၢ်မၤဆဲးအ့ၣ်ဧါ မ့ၢ်သ့သ့ဧါ မ့ၢ် accident အီၤဒ်န့ၣ် တၢ်ကဘၣ်သမံသမိးဒီးကကိးထံၣ်လိာ်သးဒီးကတဲလိာ်က့ၤသးတဆီကဒီးန့ၣ်လီၤ. အဝဲအံၤ ဟဲကဒါကဒီးဝဲဒၣ်လံတခါနီၤ. အဃိန့ၣ် Poland နာ်က့ဒ်သိးပတဲန့ၣ်နီၤ အဝဲ foreign အခိၣ် foreign အခိၣ်လၢ defense အခိၣ်တဲဝဲဒၣ်လၢပဝဲဒၣ်ပ defense သ့ၣ်တဖၣ်န့ၣ် ပအိၣ်ကတဲာ်ကတီၤသး ဒီးပကဘၣ်အိၣ်ကတဲာ်ကတီၤသး ဆူန့ၣ် မံခ့တသ့ဘၣ် တမူတကိးသ့ၣ်ဒီး မ့ၢ် Russia န့ၣ် ခးဒၣ်လၢ Ukraine ကိးမုၢ်နံၤကိးမုၢ်နၤ အဃိန့ၣ် တထံၣ်တဘျီဘျီန့ၣ် ဒ်သိးပတဲန့ၣ်မ့ၢ်နီၤ ဟဲယူၤလၢအကီၢ်တက့ၢ်က့ၢ် တယူၤတက့ၢ်က့ၢ် မ့ၢ်ကနုာ်လီၤအဃိန့ၣ် အဝဲသ့ၣ်နာ်က့န့ၣ် တအိၣ် မ့ၢ်တဒုးတၢ်ဘၣ်ကယၢၤနာ်က့န့ၣ် မံခ့တသ့ဘၣ် ကဘၣ်အိၣ်ခိးကွၢ်တၢ် ပ့ၤပ့ၤဒီးလၢအမူကပိာ်လိၤန့ၣ်နီၤ. တၢ်ဘၣ်ယိၣ်စ့ၢ်ကီးဝဲဒၣ်လၢကဘၣ်ဒီသဒၢဝဲဒၣ်ထံဖိကီၢ်ဖိကမျၢၢ်လၢတၢ်မၤပျံၤမၤဖုးဟဲဝဲဒၣ်လၢ Russia အမျိာ်မ့ၢ်ဂ့ၤ အ drone မ့ၢ်ဂ့ၤန့ၣ်လီၤ. ဒီးအဝဲ Zelensky တဲဝဲဒၣ်လၢ အဝဲအံၤန့ၣ်မ့ၢ်ဝဲဒၣ် ခဲခဲန့ၣ် Russia န့ၣ် ခးဒၣ်လၢမျိာ်အါမး ဒီးခးဝဲဒၣ်မျိာ်လၢပကိးဝဲဒၣ် KH-101 missile တခါအံၤန့ၣ်လီၤ. ဘၣ်ဆၣ်သနာ်က့ဒီး ဖဲလၢအဝဲသ့ၣ်ထၢဖှိၣ်ဝဲဒၣ်က့ၤခီဒီး ကက့ၤ investigate ဝဲဒၣ် ကက့ၤသမံသမိးဝဲဒၣ်တဆီဒီးကမၤလီၤတံၢ်ဝဲဒၣ်မ့ၢ် မ့ၢ်ဂီၤ ဒ်သိးလၢ Zelensky တဲဝဲအသိး တမ့ၢ်ဘၣ် မ့ၢ် drone မ့ၢ်တၢ်မနုၤမတၤန့ၣ် ပဘၣ်အိၣ်ခိးကနၣ်ဝဲဒၣ်တထံၣ်ဒီးန့ၣ်လီၤ. သနာ်က့တၢ်လၢပအဲၣ်ဒိးတဲန့ၣ် အဝဲအံၤန့ၣ် တကြၢးမၤသးဘၣ်ဒီးဟဲက့ၤမၤကဒီးအသးလံဒီး signal လၢ sign လၢ Putin အဲၣ်ဒိးဆှၢဝဲဒၣ်န့ၣ် Putin န့ၣ် ready ဝဲဒၣ်လၢကမၤလဲၢ်ထီၣ်ဝဲဒၣ်တၢ်ဒုး ကဲပကလဲၤဃီၤဝဲဒၣ်ဆူ Lithuania တစဲးဖိနီၤ. Lithuania န့ၣ် သမူသကိးသ့ၣ်အိၣ်ဝဲဒၣ်လၢပီၣ်လဲၣ် border နီၤ သုမ့ၢ်က့ၤကွၢ်ဝဲဒၣ် Belarus အကီၢ် Belarus အကလံၤအမုၢ်နုာ်ကလံၤစိးန့ၣ် ဟဲတွံၢ်လီၤသး Lithuania, Latvia, Estonia မ့ၢ်ဧါ. ဒီး Lithuania ဒ်န့ၣ် အိၣ်ဝဲဒၣ်လၢတဘ့ၣ်ကီၢ်ဖိတက့ၢ်လၢအအိၣ်ဘူးဝဲဒၣ်ဒီးပီၣ်လဲၣ် border အဝဲ ပမ့ၢ်တဲန့ၣ် မ့ၢ်တၢ်လီၢ်လၢအလီၤဘၣ်ယိၣ်ဒိၣ်မး ပမ့ၢ်တဲန့ၣ် ထံကီၢ်လၢအကဲဝဲဒၣ်လၢ NATO member ထံကီၢ်အိၣ်ဝဲဒၣ်လၢမုၢ်ထီၣ်သ့ၣ်တဖၣ်န့ၣ် ပကိးလၢ Eastern Century သ့ၣ်တဖၣ်န့ၣ် အလီၤဘၣ်ယိၣ်လဲၤလဲၤလီၤ. ဒီးဖဲဖဲန့ၣ်န့ၣ် အဝဲ Estonia အကိတိာ်ခိၣ်တဲဝဲဒၣ်ကလဲၣ် တၢ်ဂၤအံၤနီၤ အဝဲတဲပၠးဝဲဒၣ်ခဲခဲအံၤန့ၣ် တဲဝဲဒၣ်ဒိးန့ၢ်ဘၣ်ဝဲဒၣ်တၢ်ကစီၣ်လၢ ထံၣ်န့ၢ်ဝဲဒၣ် Russia အတၢ်ဟူးတၢ်ဂဲၤလၢခဲခဲအံၤန့ၣ် တယံာ်ဘၣ်န့ၣ်မ့ၢ်နီၤ Russia န့ၣ် ကလဲၤ attack အဝဲသ့ၣ် ကလဲၤဒုးအဝဲသ့ၣ်ဧါ ကလဲၤ bomb အဝဲသ့ၣ်ဧါ ကလဲၤခး တသ့ၣ်ညါဘၣ် ကလဲၤဝဲနုာ်လီၤ ပုံစံ ကလဲၤအီၤဒ်န့ၣ် တသ့ၣ်ညါဘၣ် သနာ်က့န့ၣ် ထဲတမံၤလီၤလၢတဲဝဲဒၣ်လၢအဝဲသ့ၣ်ဒိးန့ၢ်ဘၣ်တၢ်ကစီၣ်လၢ Russia အိၣ်ကတဲာ်ကတီၤသးလၢကလဲၤ attack အဝဲသ့ၣ်မ့ၢ်နီၤ ကလဲၤခးအဝဲသ့ၣ်ကဒီးန့ၣ်လီၤ တဲဝဲဒၣ်ကဲန့ၣ် အဝဲအံၤဒီး Ukraine န့ၣ် တဝံၤဒံးဘၣ် ကမၤတၢ်ဒၣ်သီပတီၢ် ဒီးဒ်သိးပတဲန့ၣ်နီၤ Putin တၢ်ကူၣ်တၢ်လဲၤအိၣ်မတၤလဲၣ်အီၤဒ်န့ၣ် အဝဲ ပှၤတသ့ၣ်ညါလီၤတံၢ်လီၤဆဲးဘၣ် သနာ်က့န့ၣ် မ့ၢ်ကွၢ်လၢတၢ်ဟူးတၢ်ဂဲၤသ့ၣ်တဖၣ်န့ၣ်အီၤဒ်န့ၣ် ပှၤဝဲန့ၣ် အတအဲၣ်ဒိးမၤဝံၤတၢ်ဒုးဘၣ်န့ၣ် ဖျါလံ ဒုးနၢအဆံဝဲသ့ၣ်ညါဘၣ်နီၤ အဝဲတဲဝဲဒၣ်လၢပှ့ၤတၢ်ဆၢကတီၢ်ဒီး ready ဝဲဒၣ်လၢကဒုးဝဲဒၣ်ဆူမဲာ်ညါဘၣ်ဘၣ်န့ၣ်လီၤ. ဒီးတဘျုးပှၤနီတဂၤစ့ၢ်ကီးဘၣ်ဒီးအ dialogue တအိၣ်ဘၣ် ဘၣ်မနုၤလဲၣ် တၢ်ဒုးခဲခဲန့ၣ် ပှၤဒုးလိာ်သးန့ၣ် ပှၤတဲဝဲဒၣ်လၢ ယလဲၤဒုးနကီၢ် ယလဲၤဒုးဝဲဒၣ်ကီၢ်အဝဲအံၤ ယကလဲၤခးဝဲဒၣ်ကီၢ်တဘ့ၣ်ဘၣ် ပှၤလၢ ယဘၣ်ခးခီဖျိသးလၢယနီၢ်ကစၢ်တၢ်ဒီသဒၢလိာ်သးဘျီန့ၣ် အဝံၤန့ၣ်လီၤ. ဒီးပှၤကစံၣ်ညီၣ်နၤဒီး မ့ၢ်တၢ်လၢအကီၢ် ခးလဲၤကူသံလဲၤကူ ဘၣ်ဒိဘၣ်ထံးလဲၤကူနာ်က့န့ၣ် တၢ်ဒီသဒၢအဂီၢ်လဲၤကူန့ၣ်လီၤ. ကဲ ဘျီဒီး Ukraine ဒီး Russia န့ၣ် ခးလိာ်ခးလိာ်သးန့ၣ် မ့မ့ၢ်လၢ Ukraine န့ၣ် အခးဝဲဒၣ် company တဖျၢၣ်လၢပကိးဝဲဒၣ် Wildberries နီၤ. Wildberries န့ၣ် အပိစါဒ်သိး Amazon ဘၣ်ဆၣ်သနာ်က့ဒီး အကဲဝဲဒၣ်လၢ Russia အတၢ်မ့ၢ်နီၤ online platform ပှၤပှ့ၤတၢ်လၢ online သ့ၣ်မတၤသ့ၣ်မ့ၢ် ကိးလၢ Wildberries န့ၣ် Ukraine ခးဆဲးတဲာ်ဝဲဒၣ်ခဲကနံၣ်န့ၣ် တၢ်လီၢ် 12 တီၤလံ, 12 ဖျၢၣ်လံဒီးတၢ်ဟးဂီၤဂီၤဝဲဒၣ်ဒိၣ်ဒိၣ်မုၢ်မုၢ်လီၤ. ဒီးခးဝဲတဘျီ ခးဝဲခံဘျီ ခးသၢဘျီ တကးဘၣ်ခးဆဲးတဲာ်ဝဲဒၣ်ဒီးကးခးဝဲဒၣ် 12 တီၤလံ. ဒီးခးဝဲဒၣ် 12 တီၤန့ၣ် ခီပညီဒ်သိးပတဲန့ၣ် တဲဝဲဒၣ်လၢ Wildberries company န့ၣ် တမ့ၢ်ဝဲဒၣ် company ယိယိလၢ အဝဲမၤဝဲဒၣ် online platform တမ့ၢ်ဘၣ်နီၤ, အဝဲသ့ၣ်ပာ်ဃာ်ဝဲဒၣ် ဆါန့ၢ်ဝဲဒၣ် အကဲဝဲဒၣ် company တဖျၢၣ်လၢပာ်ကီၤဃာ်ဝဲဒၣ်တၢ်ဖိတၢ်လံၤလၢ Russia ကန့ၢ်ဘၣ်ဝဲဒၣ်ကလဲၤတ့ထီၣ်ဝဲဒၣ် drone တ့ထီၣ်ဝဲတၢ်စုတၢ်ဝဲၤအက့ၤခီအိၣ်အဃိသတးန့ၣ် ပဘၣ်ခးဆိဝဲဒၣ်ဒ်သိးလၢပဒီသဒၢသးအဂီၢ်န့ၣ်လီၤ. အဝဲအံၤနီၤ တၢ်မၤသး ဒီးဖဲဖဲအံၤန့ၣ် တဲဝဲဒၣ်က့ Russia နီၤ မ့ၢ်ယတဲဒၣ်ချ့တလၢာ်, ကဲတဲဝဲဒၣ် Russia ဒီး Ukraine န့ၣ် အဒုးဒၣ်န့ၣ် ကျဲခံဘိလၢအလီၤဆီလိာ်အသး, ကျဲခံဘိလၢအလီၤဆီလိာ်အသးန့ၣ် ပတဲဝဲဒၣ်လၢ Russia န့ၣ် အကဲဝဲဒၣ်လၢ Russia military ecosystem မ့ၢ်ဧါ, တၢ်ဒုးလၢအဝဲဒုးဝဲဒၣ်န့ၣ် အပာ်ဖှိၣ်သးလၢ system တဘျုးခါနီၤ, အဝဲထၢသုးက့ၤ ကိးသုးက့ၤ ကိးအသိၣ်မှံၤဟဲဒုးက့ၤတၢ်က့ၤ အိးထီၣ်ကျဲလၢကန့ၢ်ဘၣ်တၢ်စုတၢ်ဝဲၤက့ၤ ဒီးအဝဲဟ့ၣ်လီၤဝဲဒၣ်အသိၣ်မှံၤန့ၣ်လၢ technology က့ၤ ဒီးတပာ်ခူသူၣ်ပာ်ခူလံၤဘၣ် အဝဲသ့ၣ်လီၣ်ဖျါထီၣ်သးရှဲရှဲလီၤနီၤ, ဖီၣ်လိာ်စုလီၤ ဒီးမၤစၢၤလိာ်သးလီၤ, ဒီးတပျံၤပှၤနီတဂၤဘၣ်, ဒ်သိးတဲပှၤတခဲပှၤညီနီတဂၤဘၣ်. ဒီးအဝဲ North Korea န့ၣ် န့ၢ်ဘၣ်ဝဲဒၣ် technology လၢ Russia အိၣ် အဃိန့ၣ် ယဟ့ၣ်နၤနဟ့ၣ်ယၤ လီၤဆီဒၣ်တၢ်သုးသမူတကိးသ့ၣ်, သုးအဂၤ 3000 န့ၣ် တဲဝဲဒၣ်လၢ Ukraine တဲဝဲဒၣ်လၢ Russia ကဃ့ဝဲဒၣ်လၢ North Korea ကဆှၢနီတမံၤယၤ, အဃိန့ၣ် ပမ့ၢ်က့ၤကွၢ်အံၤသုး 3000 န့ၣ် ဖးအါညါ, သုးနီၣ်ဂံၢ် 3000 န့ၣ် ဖးအါညါ, ဘၣ်ဆၣ်န့ၣ် ပမ့ၢ်က့ၤကွၢ်လၢအအါအါန့ၣ် က့ၤထိၣ်သတြီၤက့ၤလၢတၢ်ဟူးဂီၤတၢ်သံတၢ်ပှၢ်တၢ်ဘၣ်ဒိဘၣ်ထံးလၢ Russia အသုးန့ၣ် အတအါဘၣ်နီၤ. ခဲကဲန့ၣ် ပှၤ expert ပှၤနုာ်ပံနၢ်ပၢၢ်တၢ်သ့ၣ်တဖၣ်န့ၣ် တဲဝဲဒၣ်က့ၤ အဝဲ တနံၤဒီးတနံၤလၢတၢ်ဒုးဆူၣ်ဝဲဒၣ်လၢ front line န့ၣ် Russia အသုးန့ၣ် သံဝဲဒၣ် 1500 per day တနံၤစုာ်စုာ်နီၤ, တမ့ၢ်တလါတနွံဘၣ်နီၤ. အ depend မ့ၢ်နီၤ, ဒ်သိးနသးလၢအဝဲသ့ၣ်မ့ၢ်ဒုးတၢ်ဆူၣ်တနံၤနံၤ, သနာ်က့နီၤ ခဲကဲန့ၣ် Russia န့ၣ် ချ့ဝဲဒၣ်လၢအဝဲသ့ၣ်ထီၣ်န့ၢ်အါထီၣ်ဒီးဝဲဒၣ် Ukraine အတၢ်လီၢ်ကဒီးလံ, တဲဝဲဒၣ်ကန့ၣ်မ့ၢ်နီၤ. အဝဲအံၤလၢ Russia အဒ်န့ၣ်နီၤ ဒ်သိးပတဲန့ၣ် အဝဲသုးမ့ၢ်သံဘၣ်ဖုးဝဲဒၣ်အဒိတနံၤ 1500 ကိးမုၢ်နံၤဒဲး, ဒီးကၠိခိၣ်ကၠိလၤကဒံကဒါ depend ဒုးသန့ၤအသးလၢတၢ်ဒုးဆူၣ်တၢ်ဒုးကၢ် ဒီး anyway သုး 3000 န့ၣ် နၢ်သ့လီၤ. သုး 3000 လၢ North Korea ကဆှၢန့ၢ်အီၤန့ၣ် အဝဲ နဆိကမိၣ်အဒိသုးမ့ၢ်သံ 1500 န့ၣ် အသုးပှဲၤပှဲၤန့ၣ် ကဘၣ်ပှဲၤသီလီၤတလါကၠီလီၤဒီးနီၤ. အဃိသတးန့ၣ် အဝဲ မ့မ့ၢ်လၢ North Korea အ Kim Jong Un ဟီဒ်န့ၣ်နီၤ အသရၣ်ဖးဒိၣ်ဃ့မနုၤလဲၣ် လီၢ်ကီၢ်မနုၤလဲၣ် ဟ့ၣ်ခဲလၢာ်လီၤ. လီၢ်ကီၢ်သုးလၢဒီကလီၢ်သ့ၣ်ကအဲၣ်ဒိးဆှၢဝဲခဲလၢာ်လီၤ. သနာ်က့ခဲအံၤန့ၣ် Russia န့ၣ် ကိးဆိဝဲစၢၤဝဲဒၣ်ထဲ 3000 လၢတၢ်ကဆှၢန့ၢ်အီၤအဂီၢ်, ဒီးဒ်သိးလၢကဆှၢထီၣ်ဝဲဒၣ်လၢတၢ်မဲာ်ညါအဂီၢ်မ့ၢ်နီၤ. အဃိသတးန့ၣ် လၢကျဲဒ်အံၤန့ၣ် ပက့ၤကွၢ်ဒၣ် Ukraine န့ၣ် တၢ်လီၤဆီဒီး Russia တၢ်မနုၤလဲၣ်. ကဲ Ukraine တၢ်လိၣ်ဘၣ် Russia တၢ်လိၣ်ဘၣ်. Ukraine တၢ်လိၣ်ဘၣ်န့ၣ် တဲဝဲဒၣ်လၢ Patriot နီၤ, Patriot ဒီးပတဲလၢဂ့ၢ်ထီဘိလီၤ အမဲရကၤ အမျိာ်တၢ်ဒီသဒၢလၢ Patriot အချံ ဒီး Patriot battery, Patriot အ set သ့ၣ်တဖၣ်န့ၣ်သ့နီၤ လၢကဒီသဒၢအသးလၢ ခဲကဲ Russia သူဝဲဒၣ်မျိာ်လၢအဃၢ မျိာ်လၢအအၢ ballistic missile, cruise missile လီၤဆီဒၣ်တၢ် ballistic missile န့ၣ် မတၤဒုးတၢ်ဒီသဒၢလၢအဂၤမးဒီသဒၢတန့ၢ်ဘၣ် ထဲဒၣ်အမဲရကၤ Patriot လီၤ. အဃိသတးန့ၣ်ဒီး တၢ်ကွံာ်လီၤသးဃၢမ့ၢ်နီၤ တၢ်လၢအဝဲဒၣ် ballistic missile န့ၣ် Patriot အဃိန့ၣ် Ukraine လီၢ်ကီဝဲ ဒီး Ukraine လဲၤဝဲဒၣ်လၢ Ukraine ကီၢ်ခိၣ်လဲၤဝဲဒၣ်ဆူဟံၣ်ဝါတဲလိာ်သး လဲၤထံၣ်လိာ်သးဒီးပှၤတ့ဝဲတၢ်စုတၢ်ဝဲၤလၢ Raytheon မ့ၢ်ဂ့ၤ, ဒီးအဝဲ Lockheed Martin မ့ၢ်ဂ့ၤနီၤ အဃိန့ၣ် တဲလိာ်သးဘၣ်နၢ်ဘၣ်နၢ်ဖျါသးလၢခဲခဲန့ၣ် Ukraine ဒီးအမဲရကၤတၢ်ရ့လိာ်မုာ်လိာ်ဟဲက့ၤဂ့ၤထီၣ်ကဒါဝဲဒၣ်ဖးဒိၣ် ခီဖျိသးလၢ Ukraine န့ၣ် proof ပျးဝဲဒၣ်ဒီးဒုးနဲၣ်ပျးဝဲဒၣ်အကံၢ်အစီလၢ အဒုးဒၣ်တမီၢ်မီၢ်အံၤလၢလါပှဲၤနံၣ်ပှဲၤနာ်က့န့ၣ် တလီၤစၢ်ဘၣ်. ဒီးအဝဲအါန့ၢ်အနံၣ်န့ၣ် ခီပညီအ scheme တၢ်ဒုးအိၣ်လဲၣ် အမၤပျးအနုၢ်လၢန့ၣ် အဝဲပျးဝဲဒၣ်အဃိန့ၣ် ဖျါသးလၢအမဲရကၤနာ်က့န့ၣ် proud မ့ၢ်နီၤ သူၣ်မံသးမုာ်ဒီး ကဲကဘၣ်မၤစၢၤ စံးဒၣ်န့ၣ် ကဘၣ်ဟ့ၣ်ဂံၢ်ဘါမၤစၢၤလီၤ ပှၤဝဲအံၤ spirit ဆူၣ်မး အဃိဒီးပပာ်တ့ၢ်အီၤတသ့ဘၣ်နီၤ. သနာ်က့ဒီးတမူတကိးသ့ၣ် လၢ Zelenskyy လဲၤထံၣ်ဝဲဒၣ်ဒီး Donald Trump လဲၤထံၣ်ဝဲဒၣ်ဆူဟံၣ်ဝါန့ၣ် နဆိကမိၣ် Putin အသးမုာ်ဧါ Russia ကွၢ်တဘျီလီၤနီၤ. ကွၢ်တဘျီန့ၣ် မၤမနုၤလဲၣ်န့ၣ် အိၣ်လၢခးလီၤတၢ်မၤခးလီၤတၢ်မနၤကအုလၢ Ukraine အဝ့ၢ်ခိၣ် Kharkiv, Kyiv မနုၤမတၤသ့ၣ်တဖၣ်န့ၣ်နီၤ တဲဝဲဒၣ်ထံဖိကီၢ်ဖိမုၢ်လၢ်သ့ၣ်တဖၣ်န့ၣ် ဘၣ်စံၣ်ဒီးလံနီၤ. စံၣ်ဒီးတဲဝဲဒၣ် Ukraine န့ၣ် လၢတၢ်ဒုးတၢ်ယၤအိၣ်ဒီးထံလီၢ်ကီၢ်ပူၤခဲခဲဖၢမုၢ်န့ၣ် အဝဲသ့ၣ်ကတီၤဃာ်န့ၢ်ဝဲဒၣ် အပှၤကမျၢၢ်ဖိဒ်သိးလၢအယဲၢ် burger မ့ၢ်နီၤ လၢတၢ်လဲၤစံၣ်ဝဲဒၣ်လၢတၢ်ပူၤဟီၣ်ခိၣ်ဖီလာ် ဒ်သိးလၢလ့ၣ်မ့ၣ်တနီၤန့ၣ်လၢလ့ၣ်မ့ၣ်အူတိၤတနီၤဒီးပှၤခူၣ်ဃာ်န့ၢ်ဝဲဒၣ်အဝဲသ့ၣ်တၢ်လီၢ်လၢကဘၣ်လဲၤစံၣ်အိၣ်မ့ၢ်ဧါ. ဒီးအိၣ်ဝဲဒၣ်ပှဲၤတီၤလဲၣ် အိၣ်ဝဲဒၣ်အတီၤ 4000 ဘျဲၣ်နီၤ. 4000 ဘျဲၣ်န့ၣ်ဒီးကတြီၢ်ဝဲဒၣ်ပှၤနီၣ်ဂံၢ်ထဲ သၢကွဲးကွဲးဆူလွံၢ်ကွဲးကွဲးန့ၣ်လီၤ. စံးတၢ်န့ၣ်ဒီး သၢကွဲးလွံၢ်ကွဲးဒီး ပှၤလၢအိၣ်လၢခူဝ့ၢ်ပူၤဒီး နီၣ်ဂံၢ်ဒီးကအါန့ၢ်ဒံးအဝဲန့ၣ် သနာ်က့နီၤ ဖဲလၢပှၤကတီၤဃာ်န့ၣ် အဝဲသ့ၣ်တၢ်လီၢ်လၢမ့ၢ်ဘၣ်စံၣ်န့ၣ် အိၣ်ဝဲဒၣ်အတီၤဖဲအံၤ, ဒီးတၢ်လီၢ်တီၤထဲန့ၣ် ကန့ၢ်ဒၣ်ထဲပှၤကညီတီၤထဲန့ၣ် စံးဒၣ်န့ၣ် ကတံၤကတိၤလီၤ. Russia အမဲရကၤပှၤတၢၢ်န့ၣ် ပှၤဘၣ်လဲၤစံၣ်အိၣ်သ့ၣ်တဖၣ်န့ၣ် တဲဝဲဒၣ်လၢ အဝဲသ့ၣ်လဲၤအိၣ်ဝဲဒၣ်လၢ bunker လၢတၢ်ပူၤဧါ လၢလ့မ့ၣ်အူဒိးဖီလာ် ကျဲဖီလာ် လၢဟီၣ်ခိၣ်ဖီလာ်န့ၣ်မ့ၢ်နီၤ, သ့ၣ်န့ၣ်က့န့ၣ် ကတံၤကတိၤရၣ်မ့ၢ် တဲဝဲဒၣ် ကဲန့ၣ်အဃိန့ၣ်ဒီး ထံဖိကီၢ်ဖိကမျၢၢ်ဒီး ပဒိးပဒ့ၣ်ဒၣ်လၢထံကီၢ်ပဒိၣ်ပှၤခိၣ်နၢ်သ့ၣ်တဖၣ်န့ၣ် တမၤန့ၢ်အဝဲသ့ၣ်တၢ်လိၣ်ဘၣ်လၢလၢပှဲၤပှဲၤဘၣ်. စံးတၢ်ဒီး ပှၤနီၣ်ဂံၢ် နဟံၣ်ဖိဝဲလဲၣ် sorry န population မ့ၢ်အိၣ်ဝဲဒၣ်ဖဲအကကွဲၢ်တဆံ မ့ၢ်နွံကွဲၢ်ဃိးကွဲၢ် whatever န့ၣ်နီၤ ခီပညီနကဘၣ်တ့န့ၢ်အီၤ တၢ်စံၣ်အိၣ်ကဒုအလီၢ်န့ၣ် ကဘၣ်အါစ့ၢ်ကီးမ့ၢ်နီၤ တဲဝဲဒၣ်ကဲန့ၣ် သ့ၣ်ညါယံာ်ဘၣ်ဒီး ကီၢ်ခိၣ်နာ်က့ဒီး busy ဟးဃ့တၢ်ကိးမုၢ်နံၤ တမ့ၢ် ကီၢ်ခိၣ်နာ်က့ မံဖီၣ်ဟုအမါချုးပျၢ်လီၤ ယကွၢ်လၢတလၢဃီ လဲၤဃ့တၢ်လၢဘ့ၣ်ဘ့ၣ်လၢဘ့ၣ် လဲၤထံၣ်လိာ်သးဒီးကီၢ်ခိၣ်လၢလၢန့ၣ် ဒီးဃ့ဃ့ဃ့ဝဲဒၣ်တၢ်န့ၣ်တခါ ဃ့ဃ့ဝဲဒၣ်တၢ်န့ၣ်တခါဒီး အတၢ်ပူၤဂီၢ်သီသီတလါလါ ဒီးအဝဲန့ၣ်န့ၣ် လၢ Patriot အချံလၢ Ukraine လိၣ်ဘၣ်ဝဲဒၣ် ဒီးမ့ၢ်ဝဲဒၣ်လၢ defense တၢ်ဒီသဒၢအဂီၢ် အဃိန့ၣ် ပမ့ၢ်တဲ Patriot န့ၣ် မ့ၢ်တၢ်မနုၤလဲၣ် မ့ၢ်တၢ်ဒီသဒၢလီၤ. တမ့ၢ်လၢအကလဲၤခးပှၤကညီဘၣ် တၢ်ဒီသဒၢလီၤ. ဒီးကဲ နီၣ်ဂံၢ်သၢ တ့ထီၣ်ဝဲဒၣ် drone နီၤ ခဲခဲန့ၣ် Ukraine တ့ထီၣ်ဝဲဒၣ်နီၢ်ကစၢ် drone ဒ်သိးပတဲန့ၣ်မ့ၢ်နီၤ drone တအိၣ်အမျိုးမျိုး ဒီးတ့ထီၣ်စ့ၢ်ကီးဝဲဒၣ်ကစၢ်မျိာ် ဒီးမၤထီၣ်ဝဲဒၣ်လၢသီလီၤ ပမ့ၢ်တဲန့ၣ် start up လီၤမ့ၢ်နီၤ တဒ်သိးဝဲဒၣ် Russia အမဲရကၤလဲၤဖျိဖးယံၤတမ့ၢ်ဘၣ် အတၢ်န့ၣ် ပီစးထီၣ်သးဒီး စးထီၣ်သးမ့ၢ်န့ၢ်တမီၢ်အံၤန့ၣ် မ့ၢ်ဆူမဲာ်ညါနံၣ်ဆံခံဆံန့ၣ်ဒီး ဘၣ်သ့ၣ်သ့ၣ်အကအိၣ်ဝဲဒၣ်လၢ high technology အကျါယၤ သနာ်က့ခဲဒီး ပီဃုမူဃုတကိးလၢကန့ၢ်ဘၣ်ဝဲဒၣ် high technology တၢ်ကူၣ်ဘၣ်ကူၣ်သ့လၢ ကတ့ထီၣ်ဝဲဒၣ်အမျိာ်အ drone တၢ်ဒီသဒၢအဆူမဲာ်ညါအဂီၢ်မ့ၢ်နီၤ ဒီးကဲအဝဲအဂၤတခါနီၤ အဂၤတထံၣ်န့ၣ် တဲဝဲဒၣ်လိၣ်ဘၣ်စ့ၢ်ကီးဝဲဒၣ်ကဘီယူၤလၢတၢ်ဒီသဒၢအဂီၢ် ဒီးကဘီယူၤန့ၣ် တလိၣ်လဲၤခးတၢ်လၢ Russia ကီၢ်မိၢ်ပှၢ်ပူၤဘၣ် ဘၣ်မနုၤလဲၣ် မျိာ်လၢဟဲယူၤ drone လၢဟဲယူၤသ့ၣ်တဖၣ် drone ဒ်နခးလၢကဘီယူၤဒ်တတၢ်ဘၣ် ဒ်သိးတဲန့ၣ် မျိာ် cruise missile မျိာ်လၢကဟဲသ့ၣ်တဖၣ်န့ၣ်ဒီး အဝဲသ့ၣ်ကဘၣ်ခးသဂၢၢ်ဆိဝဲဒၣ်စ့ၢ်ကီးလၢသူအိၣ်ဝဲဒၣ်ကဘီယူၤမ့ၢ်နီၤ လိၣ်ဘၣ်စ့ၢ်ကီးဝဲဒၣ်ကဘီယူၤလၢတၢ်ဒီသဒၢအဂီၢ် ဒီးအကတၢၢ်တခါန့ၣ် technology ဒ်သိးပတဲန့ၣ်မ့ၢ်နီၤ Ukraine လိၣ်ဘၣ်ဝဲဒၣ် technology လၢဆူမဲာ်ညါ ကမၤဂ့ၤထီၣ်ကတ့ထီၣ်ဝဲဒၣ်ဆူဝဲလၢအသီသီ အပတီၢ်တမီၢ်မီၢ်ဝဲဒၣ်ဒီးဒ်သိးလၢပှၤ သိၣ်မှံၤလၢ Europe ဒီးအပတီၢ်တမီၢ်မီၢ်ဒ်သိးလၢ အမဲရကၤတၢ်စုတၢ်ကဝဲၤတနီၤန့ၣ်လီၤ. 100% မ့ၢ်တန့ၢ်ဘၣ်န့ၣ် လၢ at least 80မျလၤယၤ 90မျလၤယၤလၢကဘၣ်ပတီၢ်န့ၣ် ကဘၣ်ဂ့ၤဝဲဒၣ်ဒ်သိးအမဲရကၤအဃိန့ၣ် အဝဲဖီၣ်လိာ်စုဒီးအမဲရကၤခဲခဲအံၤ ဒီးအမဲရကၤကဟ့ၣ်တၢ်ခွဲးတၢ်ယာ်လၢကတ့ထီၣ်ဝဲတၢ်စုတၢ်ကဝဲၤလၢအလီၤဂာ်လိာ်သးလၢအနီၢ်ကစၢ်တၢ်ဒီသဒၢအဂီၢ် ကသ့အဂီၢ်ဒီးကန့ၢ်ဘၣ်ဝဲဒၣ် license တၢ်ပျဲမ့ၢ်နီၤ. ကဲ ဖဲဖဲအံၤပက့ၤကွၢ်ဒၣ်လၢ Russia, Russia လိၣ်ဘၣ်တၢ်မနုၤလဲၣ်. Russia န့ၣ် လိၣ်ဘၣ်သုးနီၣ်ဂံၢ်လီၤ. Russia ဒၣ် အဝဲခး air strike မ့ၢ်နီၤ အဝဲခးတၢ်မ့ၢ် တမ့ၢ်လၢအဒီသဒၢသးအဂီၢ်ဘၣ်. အဃိန့ၣ် ဒီသဒၢသးဒီး အကစၢ်တၢ်ဒီသဒၢအိၣ်ပာ်စၢၤလၢပကိးဝဲဒၣ် S-300, S-400, S-500 သ့ၣ်တဖၣ်န့ၣ်မ့ၢ်နီၤ ဒီးလၢအဂုၤအဂၤ ဒီးမ့မ့ၢ်လၢအဝဲခးတၢ်အဃိ ခီဖျိသးလၢအဝဲန့ၣ်ခးတၢ်ဒုးပှၤညီအဃိန့ၣ် အကလိၣ်ဘၣ်ဝဲဒၣ်မျိာ်လၢလူၤ ခးကၠိမးခးကၠိအဃိန့ၣ် လိၣ်ဘၣ်မျိာ်ချံသ့ၣ်တဖၣ်န့ၣ် ဒီးကလိၣ်ဘၣ်ဝဲဒၣ်ဒီးအဝဲသုးနီၣ်ဂံၢ်လၢကလဲၤဆှၢတၢ်မဲာ်ညါ မ့ၢ်လီၤကီၢ်ပှၤကီၢ်မ့ၢ်ဧါ လီၤကီၢ်ပှၤကီၢ်နထီၣ်တၢ်လီၢ်နဘၣ်ဆှၢထီၣ်သုးသ့ နခးကၠိလဲၤလူၤကဲကဲန့ၣ် နသုးတလဲၤဘၣ်ဒီးတကဲထီၣ်အဃိန့ၣ် လိၣ်ဘၣ်သုးသုးလဲၤသုးသံ ဒီးပတဲန့ၣ် တနံၤန့ၣ် တကထိတကထိယဲၢ်ကယၤ လၢအဝဲ depend on လၢတၢ်ဒုးဆူၣ်တၢ်ဒုးကၢ်အဖီခိၣ်န့ၣ်မ့ၢ်နီၤ. မ့မ့ၢ်ဒ်န့ၣ်သၢပျၢၤန့ၣ် သုးနီၣ်ဂံၢ်န့ၣ် တၢ်လိၣ်ဝဲဒၣ်သပှၢ်ကတၢၢ်န့ၣ်လီၤ. ဒီးဆူမဲာ်ညါတဘၣ်သ့ၣ်သ့ၣ်ကဃံအါထီၣ်ဝဲဒၣ်ကွ့ၢ်ကွ့ၢ်လၢ North Korea န့ၣ်လီၤ. ဒီးခံခါတခါ ခံခါတခါလၢ Russia လိၣ်ဘၣ်ဝဲဒၣ်န့ၣ် တၢ်ဟ့ၣ်ဂံၢ်ဟ့ၣ်ဘါဝဲဒၣ်လၢ တၢ်ဒုးတၢ်ယၤ system န့ၣ် အကျိၤအကျဲ ခီပညီအဝဲမၤတၢ်ဒုးတၢ်ဒုးတဘျီညါန့ၣ် အလိၣ်ဘၣ်စ့ၢ်ကီးဝဲဒၣ် တၢ်ဟ့ၣ်ဂံၢ်ဘါလၢမနုၤလဲၣ် ကမျၢၢ်ဖိနာ်က့န့ၣ် ကဘၣ်နာ်န့ၢ်ဝဲဒၣ် Putin တဂၤအံၤအ plan တၢ်ဒုးလၢကဘၣ်နၢၤတၢ်ဒုး ဒီးကဘၣ်ဟ့ၣ်ဂံၢ်ယါအီၤ ယါတတံၤအီၤ ထီၣ်တတံၤအီၤ တၢ်တန့ၣ် ကဘၣ်အိၣ်စ့ၢ်ကီးဝဲဒၣ်လၢအလီၢ်ခံန့ၣ် ဆၢနၢ်ဟူဝဲဒၣ်ဒ်န့ၣ် ပိၢ်စၢ်မ့ၢ်မ့ၢ်နီၤ သုတမ့ၢ်ဝဲဒၣ်လၢအ့ဟ့ၣ်ဒီး ကီၢ်ခိၣ် Putin တဂၤဒီး ကဲလီၤဟီလီၤ ပှၤဟဲခးပှၤလၢမျိာ်က့ drone ဟဲ ပပျံၤတၢ်ဖုးတၢ် ပကထုးလီၤဝံၤနၤ ပကစးဒးပၠးအၢ တၢ်န့ၣ်သုတအိၣ်တဂ့ၤအဂီၢ်န့ၣ် အဝဲလိၣ်ဘၣ်စ့ၢ်ကီးဝဲဒၣ်တၢ်လီၢ်ခံန့ၣ် တၢ်ဆီၣ်တခူထီၣ်န့ၢ်အီၤလၢတၢ်ဟ့ၣ်ဂံၢ်ဘါလၢအဝဲကဆဲးမၤဝဲဒၣ်တၢ်ဒုးဆူမဲာ်ညါမဲာ်ညါ ဒီးတမ့ၢ်ထဲထံဖိကီၢ်ဖိကမျၢၢ်ဘၣ် ဒ်သိးပတဲန့ၣ်နီၤ အဝဲသထ့သကွဲးလၢအဝဲဆီၣ်ထွဲဝဲဒၣ် party လၢ အကစၢ် party Putin အ party န့ၣ်မ့ၢ်နီၤ နကဆဲးပၢဘၣ်တၢ်ဒုး ကဆဲးမၤဒံးတၢ်ဒုးဆူမဲာ်ညါန့ၣ် လိၣ်ဘၣ်စ့ၢ်ကီးဝဲဒၣ် တၢ်ဟ့ၣ်ဂံၢ်ဘါလၢပှၤကဲဒိၣ်ကဲထီလၢအိၣ်ဝဲဒၣ်လၢ ပဒိၣ်ပှၢ် party လီၢ်ခံသ့ၣ်တဖၣ်အဂီၢ်စ့ၢ်ကီးန့ၣ် မ့ၢ်တၢ်လၢအရ့ဒိၣ်မးန့ၣ်လီၤ ကဆဲးမၤဝဲဒၣ်တၢ်ဒုးဆူမဲာ်ညါန့ၣ်လီၤ. အဝဲအံၤလၢတၢ်လီၤဆီလၢပထံၣ်ဘၣ်ဝဲဒၣ် Ukraine လိၣ်ဘၣ်တၢ်မနုၤ ဒီး Russia လိၣ်ဘၣ်တၢ်မနုၤ ခီဖျိသးလၢခံကပၤလၢာ်န့ၣ် အဝဲအကျိၤအကျဲတဒ်သိးဘၣ်မ့ၢ်နီၤ အဝဲဒုးတၢ်ဒီးအဂံၢ်အဘါနာ်က့န့ၣ် တဒ်သိးဘၣ် ဒီးအ scale နာ်က့န့ၣ် တဒ်သိးဘၣ်န့ၣ်လီၤ. အဝဲအံၤ ပကကွၢ်ကဒီးဝဲဒၣ်ဆူမဲာ်ညါ သမူသကိးသ့ၣ်ကမၤဝဲဒၣ်ကဲလဲၣ်မ့ၢ်နီၤ မ့ၢ်ဘၣ်တဲလိၤလိၤန့ၣ် မ့ၢ်ဘၣ်တဲလိၤလိၤန့ၣ် အဝဲ တၢ်မုာ်တၢ်ခုၣ်ကအိၣ်ထီၣ်ဝဲဒၣ်လၢ Russia Ukraine တမ့ၢ်တၢ်ညီဘၣ်. ဒီး Donald Trump နာ်က့ယံာ်ယံာ်လီၤန့ၣ် အသးတဂ့ၤလၢၤဘၣ်နီၤ တဲ Putin န့ၣ် တကနၣ်နီၤ ပမ့ၢ်ကွၢ်ဒီး Zelensky န့ၣ် အဝဲဃုကျဲဒ်သိးလၢတၢ်မုာ်တၢ်ခုၣ်ကအိၣ်ထီၣ် ဃုတပှၢ် ဃ့တဲတၢ်ဒီး Putin, Putin အတတဲ Putin ပလဲၤသးဒီး Putin ခးလၢဂူၢ် အဃိသတးန့ၣ် ကဲ Donald Trump စဲးဖိ မၤမၤယဲန့ၣ် Putin ပတုာ်တၢ်ဒုး Putin တကနၣ် Putin တခဲခဲ တဲဝံၤ Putin ခးကဒီး ဆူန့ၣ်ကဒီးအလီၢ်ဒီး ယံာ်လီၤဒီးလီၤဆီလၢၤဘၣ် အဃိန့ၣ် အစုအဘျီဒီး ဘၣ်သ့ၣ်သ့ၣ်လၢကီၢ်ခိၣ် Donald Trump ကဆိကမိၣ်ထီၣ်ဝဲအံၤ ဆိကမိၣ်ဝဲဒၣ်တဲ Putin ကန့ၢ်တဲမ့ၢ်တန့ၢ်ဘၣ်လီၤဆီလၢၤဘၣ်နီၤ ယနာ်က့ ယကဘၣ်လဲၤဒီးန့ၢ်ဝဲဒၣ် Ukraine အခံ ဒီးမ့ၣ်အူမ့ၢ်နၢၤစ့ၢ်ကီးဝဲဒၣ်န့ၣ်လီၤ. လၢအယံၤထီၣ်ဝဲဒၣ်ဒီးတၢ်မုာ်တၢ်ခုၣ်အ table ဒီးဒ်သိးပတဲန့ၣ် တၢ်ဒုးလၢအဒဲးလူၤကံတအိၣ်ဘၣ် တၢ်ဒုးလၢတၢ်ဆၢကတီၢ်တအိၣ်ဘၣ် မ့ၢ်န့ၣ် အဝဲအမၤသးကဲလီၤမ့ၢ်နီၤ ဒီးတဲဝဲဒၣ်လၢ plan ဝဲဒၣ်လၢကဒုးဒံးပှၤထံပှၤကီၢ်လၢဆူမဲာ်ညါဆူမဲာ်ညါ ပဘၣ်အိၣ်ခိးကွၢ်ဒံး သမူသကိးသ့ၣ်ကတွံၢ်လဲၤလီၤအသးဖးထီ အံၤတခါ လၢထဲအကမျၢၢ်ဖိစံၣ်အိၣ်ဝဲဒၣ်လၢ လၢမ့ၣ်အူကျဲတၢ်ပူၤလၢဟီၣ်ခိၣ်ဖီလာ်မ့ၢ်နီၤ တဲဝဲဒၣ်ကဲန့ၣ်နီၤ အဃိန့ၣ် ပှၤတရၢအံၤအိၣ်မူတနံၤဒီးတနံၤန့ၣ် အတၢ်အစ့တပံၤဘၣ် အိၣ်အဝဲမ့ၣ်အူကိးနီၤ မျိာ်ကဟဲတုၤလီၤနခိၣ်သၣ်ဃံဖဲလဲၣ်တဘျီလၢမးနတသ့ၣ်ညါဘၣ် တၢ်ထၢဃၢတၢ်တကျၢၤဘၣ်အဃိန့ၣ် Ukraine ကီၢ်လၢညါန့ၣ် မုာ်ရၣ်ခဲခဲအံၤန့ၣ် တပျီၣ်လၢၤဘၣ်မ့ၢ်နီၤ ဒီးထဲဟးစံၣ်လၢပှၤထံပှၤကီၢ်န့ၣ် အကကွဲၢ်တဖၣ်ကကွဲၢ် သနာ်က့ဒီးလၢအစံၣ်ဝဲတမုာ်ဝဲဒၣ်အိၣ်ဒံးတရၢန့ၣ် ဘၣ်ဟးစံၣ်ဝဲဒၣ်လၢမ့ၣ်အူကျဲတၢ်ဖီလာ်ကဲမ့ၢ်နီၤ အဝဲလၢပတဲဘၣ်သးသမူသကိးသ့ၣ် တၢ်ဘျုးကိးဂၤဒဲးလၢဒိကနၣ်တၢ်ကစီၣ်တဘိအံၤနီၤ ပကထံၣ်လိာ်သးလၢခံန့ၣ်လီၤ တၢ်ဘျုး.